လၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိမိၢ်ပၢ်ဖံဖုခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်လၢ ข่าวสด တဘျီတခါကဒီးကွဲးလီၤဝဲဖဲတနံၤညါအံၤ အနၣ်ရံၣ် 10:52 မံးနံးန့ၣ်လီၤ. ဒီး ကွၢ်ကွၢ်ပာ်ဖျါထီၣ်ဝဲအတၢ်ဂီၤတၢ်ဖီၣ်ဒီပုၢ်ဝဲၢ်, အဝဲပယီၤကဘီဒုးသုး, ကဘီဒုးသုးလၢဘၣ်တၢ်ခးလီၤတဲာ်, လီၤတဲာ်တစှၤခိၣ်လံဘၣ်. အဝဲဒၣ် တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်နီၤ, တဲဝဲဒၣ် กองกำลัง PLA สอยเครื่องบินรบเมียนมา พบเป็นเครื่องจากจีน ลำละ 82 ล้านบาท အဝဲဒၣ် တဲဝဲဒၣ် PLA အသုးမုၢ်ဒိၣ် ခးလီၤတဲာ်ဝဲဒၣ်ပယီၤကဘီဒုးသုး, ဒီးလဲၤကွၢ်က့ၤဝဲအက့အခီန့ၣ် မ့ၢ်ဝဲဒၣ် တရူးအတၢ်, အပှ့ၤဝဲဒၣ်လၢတရူး, တခိၣ်န့ၣ် လၢက့ယိၤန့ၣ် 82 ကကွဲၢ်တဲဝဲဒၣ်နီၤ. ပမ့ၢ်ကွၢ်ဒီးဖးအါနာ်က့ခီဒီးအပှ့ၤတဒိၣ်ဘၣ်, ပတဲမးလၢတဒိၣ်ဘၣ်, အပှ့ၤဒိၣ်နီၢ်န့ၣ်တဒူၣ်ဒီးဂ့ၤဝဲ တၢ်ကစီၣ်ကွဲးဝဲဒၣ်ဒ်အံၤနီၤ, ဖဲ 12 သီ 6 လါ 2025 နီၤ, ပှၤဖီၣ်စုကဝဲၤလၢအမ့ၢ်ဝဲဒၣ် PLA, တၢ်လၢ PLA မ့ၢ်မတၤတဂၤလဲၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤတရူးတဖု နီၤ, လၢဟဲနုာ်လီၤအိၣ်ဝဲဒၣ်လၢကီၢ်ပယီၤအပူၤ, ဒီးအိၣ်ဒီးတၢ်စုတၢ်ကဝဲၤ အိၣ်ဒီးအဟီၣ်ကဝီၤလီၢ်, ဒီးအဝဲမ့ၢ်ဝဲဒၣ် communist လၢတရူးဟဲစံၣ်ဃီၤဝဲဒၣ် ဖးယံာ်ဖးယီၤလံတၢ်န့ၣ်နီၤ, အိၣ်ဒီးအဟီၣ်ကဝီၤတၢ်ပၢတၢ်ပြးလီၢ် အိၣ်ဒီးတၢ်စုတၢ်ကဝဲၤအဒိၣ်အဆံး လဲၤကၠီကျိခးကဘီယူၤမတၤ, အဝဲဒၣ်န့ၣ်မ့ၢ် PLA အသုးနီၤ. ဒီးလဲၤကွၢ်ဝဲဒၣ်တဲဝဲဒၣ်မ့ၢ်ဝဲဒၣ် အဝဲပယီၤအသုးမုၢ်ဒိၣ်အကဘီယူၤလၢဘၣ်တၢ်ခးလီၤတဲာ်အီၤလၢဝ့ၢ်ဖၢကိးဝဲဒၣ်ဝ့ၢ်ဖၢပၢၤ ဖဲအသီ 10 တလါညါအံၤလီၤနီၤ, 2025 န့ၣ် ဖဲလၢအပူၤကွံာ် တဲဝဲဒၣ်ကဘီယူၤခါအံၤ တၢ်အမျိုးန့ၣ် ကွဲးဝဲဒၣ်လၢ F7M, F7M လၢအဘၣ်တၢ်တ့ထီၣ်လၢတရူး အပှ့ၤန့ၣ် ခံ ဖဲလဲၣ် ခံကကွဲၢ်ဒီးယဲၢ်ကလီၢ် dollar လၢအမဲရကၤ dollar မ့မ့ၢ်လၢ အဝဲဒၣ်က့ယိၤန့ၣ် ကလီၤတဲာ်ဘၣ်ဝဲ 82 ကကွဲၢ်ဒီးယဲၢ်ကလီၢ်နီၤ တခိၣ်န့ၣ်အီၤ. ဒီးကဘီယူၤဝဲအံၤနီၤ ပှၤဒိးဝဲသ့တဂၤလီၤလၢ ဒိးက့ၤဒီးခးတၢ်က့ၤနီၤ. အဝဲန့ၣ်ဘၣ်တၢ်ခးလီၤတဲာ်အီၤဖဲလၢအဝဲလဲၤခးဝဲဒၣ် PLA အတၢ်လီၢ်တၢ်ကျဲ ဝံၤဟးက့ၤဝဲဒၣ်န့ၣ် တဲဝဲဒၣ်နီၤ. ဒီးဝဲဟးက့ၤဝဲန့ၣ် အယူၤဝဲဒၣ်န့ၣ်ဘူးတလၢ အယူၤဝဲဘူးအဃိသတးန့ၣ် PLA အသုးသ့ၣ်တဖၣ်န့ၣ် သူဝဲဒၣ် ကျိခးကဘီယူၤကိးဝဲဒၣ် အမျိုးန့ၣ်ဝဲဒၣ် ဝးဖီးယဲၢ်, ဝးဖီးယဲၢ် caliber ဒီးခးလီၤတဲာ်ဝဲဒၣ် တထံၣ်ဃီ ဒီးပှၤနီၣ်ကဘီယူၤန့ၣ်သံဝဲဒၣ်တပျၢ်နါဃီန့ၣ်လီၤ. အလီၤတဲာ်ဒၣ်ဝဲ အဖှီၣ်လီၤယၢ်လီၤဒၣ်ဝဲဒၣ်ပယီၤန့ၣ် တၢ် 82 ကကွဲၢ်တမ့ၢ်က့ၤစှၤက့ၤဘၣ်. နာ်က့အပှ့ၤဘၣ်နီၣ်ထးစံးကဘီယူၤတဘ့ၣ်ဒံး, ထးစံးတၢ်အကကွဲၢ် 200 ဘျဲၣ်လၢန့ၣ်ညါ 500 နီၤ. အဃိန့ၣ် အဝဲတၢ်န့ၣ်ကကွဲၢ်လၢကယၤတအိၣ်ဘၣ် 82 ကကွဲၢ်လီၤ. ပယီၤန့ၣ် မ့ၢ်အီၤလဲၣ်န့ၣ် က့အါလံ, လီၤတဲာ်ဒၣ်ဝဲမ့ၢ်အါ. ပကလဲၤကွၢ်တၢ်ကစီၣ်တဲဝဲဒၣ် ကဘီယူၤတဒူၣ်အံၤ တၢ်လီၤတဲာ်ပှဲၤခိၣ်လံလဲၣ်လၢပှၤခးလီၤတဲာ်န့ၣ်နီၤ. ဒီးတဲဝဲဒၣ် PLA အသုးမုၢ်ဒိၣ်န့ၣ် အဝဲဒၣ် အုၣ်အသးဒီးတဲလီၤတံၢ်က့ၤဝဲဒၣ်နီၤ, ပကွၢ်လၢ အက့အခီအလံာ်မဲာ်ဖျၢၣ်အတၢ်ကွဲးသ့ၣ်တဖၣ်န့ၣ် ကဘီယူၤဒုးသုးတခိၣ်အံၤ အဝဲဒၣ်မ့ၢ်ဝဲတရူးတၢ်အမံၤလၢ เฉิงตู နီၤ, ကဘီယူၤ เฉิงตู รุ่น F7M ဘၣ်တၢ်သူၣ်ထီၣ်လၢတရူးအသုး company ဖးဒိၣ်လၢတၢ်ဒီသဒၢဝဲၤကျိၤ အတၢ်သူၣ်ထီၣ် ဒီးသူၣ်ထီၣ်ထုးထီၣ်ဆါဝဲဒၣ်န့ၣ်လီၤ. ဒီးမ့မ့ၢ်လၢပယီၤသုးအတၢ်ကစီၣ်သန့န့ၣ် ပာ်ဖျါထီၣ်ဝဲဒၣ်နီၤ, ပှ့ၤဝဲဒၣ် เฉิงตู န့ၣ် F7M န့ၣ် အခိၣ် 60 တဲဝဲဒၣ်နီၤ. ပှ့ၤဝဲဒၣ်ခိၣ် 60 စးထီၣ်လၢနံၣ် 1990 ခါအံၤ ပှဲၤနံၣ်လံလီၤ, 2025 လံဒီးနီၤ, တၢ်ဖးယံာ်လံက့ၤ, ဒီးတၢ်ပှ့ၤဘၣ်မး, တၢ်ပှ့ၤဘၣ် 82 ကကွဲၢ်ဒီးယဲၢ်ကလီၤလီၤ လၢက့ယိၤန့ၣ်, မ့ၢ်ဝဲဒၣ်ကဘီယူၤလူၤတၢ် ကဘီယူၤဒုးသုး တဲဝဲဒၣ်, ဒီးမ့ၢ်ကဘီယူၤတဒူၣ်လၢအလီၤတဲာ်ဝဲဒၣ်ဆူၣ်ကတၢၢ် ဖဲလၢတၢ်မၤလိအဆၢကတီၢ်န့ၣ်ဒီး လီၤတဲာ်ဝဲဒၣ် သၢခိၣ်ညါတဲဝဲဒၣ်နီၤ. ဒီးလၢပှၤခးလီၤတဲာ်န့ၣ် လီၤဆီကဒီး အဃိသတးန့ၣ် ဖဲလၢ လါအ့ဖြ့ၣ်တုၤလၢ October နီၤ ဖဲ လူၢ်အပူၤကွံာ် တဘျုးနံၣ်န့ၣ် အဝဲလီၤတဲာ်ဝဲဒၣ်လၢတၢ်မၤလိအသးအပူၤ အဝဲဒၣ်န့ၣ် ပကတဲမးလၢတၢ်နာ်န့ၢ်ဝဲဒၣ် ဆၢတူ F7M န့ၣ် တပီၢ်န့ၢ်လၢၤဘၣ် ခီဖျိလၢအလီၤတဲာ်အါ, မ့ၢ်လိၣ်လၢပှၤနီၢ်ကဘီယူၤခီ တသ့ၣ်ညါဘၣ်ညါဘၣ်. ဒီးတရူးဟီဒုး အတၢ်ဖိတၢ်လံၤဒုး အတဂ့ၤဘၣ်ဒုး တဆါဝဲက့ဘၣ် တၢ်ဂ့ၤကဲနီၤ ကလိၣ်တမံၤမံၤ, ကလိၣ်လၢ technology ကဲ တဲတဘၣ်ဘၣ်, ကလိၣ်လၢပှၤနီၢ်ကဘီယူၤကဲ တဲတဘၣ်ဘၣ်. မ့မ့ၢ်ဒ်သိးလၢပထံၣ်လၢအပူၤကွံာ်ကဘီယူၤ လၢ MiG သ့ၣ်တဖၣ်န့ၣ် ဟဲတၢၤလီၤပိန့ၣ် ပှၤနီၣ်တၢ်ဟဲဆှၣ်ဃီၤတၢ်န့ၣ် အဝဲဒၣ်န့ၣ် ပှၤနီၢ်ကဘီယူၤန့ၣ် Russia နၤဧၢ, Russia ပှၤနီၢ်ကဘီယူၤ တူၢ်ငါဒီး မင်းအောင်လှိုင်, မ့မ့ၢ်တၢ်တခါအံၤန့ၣ် ပယီၤကစၢ်နီၣ်ဝဲလီၤ. ပှၤအိၣ်ဒီးထံကီၢ်ဒီးအိၣ်ဒီးသုးမုၢ်ဒိၣ်ဒုးနီၣ်ဝဲကသ့ဒၣ်ဃီ, ဘၣ်ဆၣ်သနာ်က့ ပမ့ၢ်ထိၣ်သတြီၤက့ၤ အကဘီယူၤဒုးသုးဒူၣ်ဒီး ယိၤအတၢ်ဒုးကွၢ်ဝဲဒီးထံဒီးသိဖးဒိၣ်ညါ, အပှ့ၤဒီးကွၢ် အပတီၢ်ဒီးကွၢ်ဝဲဒၣ်န့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်ပာ်ဖျါထီၣ်ဝဲဒၣ်ဒီး ပကတဲမးလၢ PLA အသုးမုၢ်ဒိၣ်န့ၣ် ပာ်ကဖၢလၢဝဲအသးတထံၣ်ဃီလၢခးလီၤတဲာ်ဝဲဒၣ် ကဘီယူၤတမ့ၢ်တခိၣ် တၢတခိၣ်ဘၣ်နီၤ ခးလီၤတဲာ်ဝဲတဘျုးခိၣ်လံ. ဘၣ်ဆၣ်နာ်တၢ်တခိၣ်အံၤန့ၣ် မ့ၢ်ခးလီၤတဲာ်ဝဲဒၣ်ဖဲအဆိဖဲချ့အဃိသတးန့ၣ် ပာ်ဖျါထီၣ်ဝဲဒၣ်လၢတၢ်ကစီၣ်သန့န့ၣ်လီၤ. အဃိန့ၣ် ပကထံၣ်ဘၣ်က့ၤ တရူးအတၢ်ဆါန့ၣ် ယိၤအကဘီထံဒုးသုးတခိၣ်န့ၣ်နီၤ เรือดำน้ำ ယူၤလၢထံလာ်န့ၣ် တၢ်လၢတရူးန့ၣ် အမၤဆါအီၣ်တၢ်န့ၣ် အတမၤဝဲဒၣ်လၢလၢပှဲၤပှဲၤဘၣ်, ပှ့ၤဒိၣ်ဒိၣ်မး, ဒီးဝဲဒၣ်စဲးဃီတအိၣ် မ့ၢ်လဲၤပှ့ၤလၢ Germany, ယိၤကလဲၤပှ့ၤလၢ Germany ဒီး Germany တဆါန့ၢ်က့ၤအီၤ, ခီဖျိ Germany တဘၣ်လီၤကးသးဒီးတရူးဘၣ်, အခါအံၤန့ၣ် တရူးန့ၣ်ဘၣ် ထုးထီၣ်ဘၣ်တ့ထီၣ်ဝဲဒၣ် ကဘီယူၤထံလာ်အစဲးတဖျၢၣ်န့ၣ် ဘၣ်သူတၢ်ဆၢကတီၢ်တစှၤနံၣ်ဘၣ်, ကတနွံနံၣ်မး အတၢ်ကကဲထီၣ်တဲဝဲဒၣ်, ယိၤကဘီထံဒုးသုးတခိၣ်ဒီး ကဘီယူၤထံတခိၣ်ဒီး ပအိၣ်ထီၣ်ဖီဝဲဒၣ် ပတုၤလိာ်သးလၢထံလာ်မး, နာ်က့ခီ အစဲးလၢကနီၣ်လဲၤတအိၣ်ဘၣ်, မ့မ့ၢ်စဲးလၢ အနီၣ်လဲၤယိယိဖိန့ၣ်အိၣ် လၢကဆှၢဝဲဒၣ်ကဘီထံ ကဘီချံတခိၣ်, မ့ၢ်စဲးလၢအကယူၤလၢပီၣ်လဲၣ်ခံဒးလၢကမၤတၢ်ဒုးတၢ်ယၤန့ၣ် အဝဲဒၣ်န့ၣ် အကဘၣ်တ့ဝဲဒၣ်တဘၣ်လၢမဲာ်သၣ်ဒီး ဒီးဆါဝဲဒၣ်ပှ့ၤဘၣ်နာ်က့ တၢ်ပီးတၢ်လီ technology န့ၣ် အိၣ်လၢပှဲၤလၢအပူၤန့ၣ် ဘၣ်ဆၣ်နာ်က့အစဲးတဖျၢၣ်န့ၣ်လီၤ. စဲးတဖျၢၣ်န့ၣ် တၢ်ခူသူၣ်အိၣ်ဝဲဒၣ်ဖဲန့ၣ် ကဘၣ်သူတၢ်ဆၢကတီၢ်ဖးဒိၣ်, ဒီးတရူးအတၢ်တ့ထီၣ်န့ၣ် ကဘၣ်လဲၤဟံးန့ၢ်ပှၤတၢ်ပျ့းစ့န့ၣ် အပီးအလီန့ၣ် လၢထံကီၢ်ကါဃၢၤဒံးအဃိသတးန့ၣ် တရူးအတၢ်ဖိတၢ်လံၤန့ၣ် အတဂ့ၤဘၣ်မ့ၢ်ဘၣ်ဂ့ၤ, မ့မ့ၢ်လၢအကစၢ်သူအီၣ်ဝဲဒၣ်လၢအထံအကီၢ်အတၢ်ဒုးန့ၣ် အပတီၢ်ထီဝဲ, မ့မ့ၢ်လၢအထုးထီၣ်ဆါဝဲတဒူၣ်န့ၣ် အဝဲအပတီၢ်ဖုး, အတၢ်လၢအဂ့ၤတဒူၣ်န့ၣ် အတပာ်ဖျါဝဲဘၣ်, ပကတဲမး တရူးန့ၣ် အခိၣ်နူာ် လါတံၢ်လီၤ. ဒီးဆါန့ၢ်ပယီၤဒီး ဆါန့ၢ် မင်းအောင်လှိုင် ဒုး မင်းအောင်လှိုင် ပှ့ၤဝဲ ခီတီလဲဒီး လၢပမ့ၢ်ကွၢ်က့ၤဒီး လၢတရူးအကီၢ်ခါန့ၣ် ပယီၤပၢဝဲဒၣ်, ဝံသးစူၤ ပယီၤအကီၢ်ခါန့ၣ် တရူးပၢဘူးကလၢာ်လံ. နကွၢ်ကိးကၣ်ဒီးတရူးအပှၤ ဒီး တအၣ်ဒီးတရူး, ဒီး communist တဖုလၢ PLA ဒီးတရူးကဒီး, ဒီးနလဲၤ တၢ်ကစီၣ်စံးဝဲဒၣ်လၢဝ့ၢ်သ့ၣ်တဖၣ်န့ၣ် လၢကလံၤကၠီးတကပၤန့ၣ်, လၢမုၢ်နုာ်ကလံၤကၠီးတကပၤန့ၣ် အဝဲဒၣ်မ့ၢ်ဝဲ လံာ်မဲာ်ဖျၢၣ်သ့ၣ်တဖၣ်အိၣ်ထဲတရူးအလံာ်မဲာ်ဖျၢၣ်လၢ ဝ့ၢ်ပူၤခူပူၤဝ့ၢ်ပူၤ အဝဲဒၣ်န့ၣ်ဖျါဝဲဒၣ်လၢ မင်းအောင်လှိုင် န့ၣ် ဆါလီၤအီၣ်က့ၤအဟီၣ်ခိၣ်လီၢ်န့ၣ် ဘူးကလၢာ်လံနီၤ. ပှဲၤန့ၣ်လီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.